အိၣ်ဆူၣ်အိၣ်ချ့ကိးဂၤ R2K ခွဲးလ့လိၤ ဘၣ်ဒိနၤတၢ်ဖိခဲလၢာ်, တနံၤ 2025 နံၣ် လါဒံၣ်စ့ဘၢၣ် 5 သီနံၤ လၢ R2K ခွဲးလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုး commission အသုးလၢကလဲၤထီၣ်ဆူဖၣ်ပူၣ် လဲၤထီၣ်တၢ်မဲာ်ညါတန့ၢ်ဒံးတၢ်ကစီၣ်, တၢ်ဒုးအိၣ်ထီၣ်မူခိၣ်ကလံၤသီၣ်ဂီၤ တၢ်ကသုးကသံတၢ်မၤရဲၣ်ကျဲၤအဂ့ၢ်, ကီၢ်သူလ့ၤတၢ်ရဲၣ်သဲကတီၢ်ခိၣ်ဃၢၤန့ဆၢၣ်တၢ်အိၣ်ယွၤကမံးတံာ် ဘိးဘၣ်ရၤလီၤတၢ်ကစီၣ်, ကီၢ်ပယီၤတကပၤအတၢ်ဒုးအပူၤ ကျိဖးဒိၣ်အက့အခီဖျိဘၣ်ကၠီၣ်တဲၣ်အဟံၣ်ဒီး ကၠီၣ်တဲၣ်ပၢကီၢ်ဖီၣ်န့ၢ် ကၠးဖၠးကဲဖးဒိၣ်လွံၢ်ခါအတၢ်န့ၢ်ပၢ ဘၣ် 10,165 ကကွဲၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ဝ့ၢ်ဖၣ်ပူၣ်လၢ KNLA သုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဃာ်ဝဲအံၤ သုး commission တကပၤ ဒ်သိးကဒိၣ်စိက့ၤဝဲအဂီၢ် ဟံးန့ၢ်ကလံၤကျါတၢ်မၤစၢၤဒီး ဟဲထီၣ်တၢ်မဲာ်ညါဘၣ်ဆၣ် ဟဲထီၣ်ဝဲတန့ၢ်ဒံးဘၣ်အဂ့ၢ် သုးက့ယဲၢ်ပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၤ စီၤကျၢၤဒိၣ်စံးဝဲန့ၣ်လီၤ. သုး commission အသုးအံၤ အခိၣ်လိပညိၣ်ဟဲထီၣ်ဝဲဖဲကမၣ်မီတဆီ ဆူကမၣ်မီ ဖၣ်ပူၣ်ကျဲမုၢ်အသိးဝံၤ ကတီၢ်ခဲအံၤန့ၣ် ဆီလီၤဃာ်အသုးဖဲ ဝၤဒူသဝီထးခီတကပၤန့ၣ်လီၤ. ဖဲအပူၤကွံာ်လါဒံၣ်စ့ဘၢၣ် 2 သီအနံၤန့ၣ် သုး commission အသုးဟံးန့ၢ်ကလံၤကျါတၢ်မၤစၢၤဝံၤ ဟဲထီၣ်သုးကျိၤဘၣ်ဆၣ် ခီဖျိလၢ KNLA သုးပာ်ဖှိၣ်တဖၣ် ဒုးအီၤအဃိ တၢ်ဒုးကဲထီၣ်ဝဲဒီတနံၤဃၣ်ဃၣ်ဝံၤ ဂုၤက့ၤအခံဆူအဝဲသ့ၣ်ဆီလီၤဃာ်သးအလီၢ်ဝၤဒူသဝီအဂ့ၢ် သုးခိၣ်ဒိၣ်ဂီၢ်ဂ့ၤ စီၤကျၢၤဒိၣ်စံးဝဲန့ၣ်လီၤ. အဝဲသ့ၣ်မ့ၢ်ဟဲထီၣ်လၢတၢ်ဖီခိၣ်တစဲးဒီး တၢ်ဒုးကဲထီၣ်အသးဝံၤ ဂုၤက့ၤအခံလီၤ. မ့ၢ်အိၣ် 4 သီ 5 သီတဘျီ ဟဲထီၣ်ကဒီးဝဲတဘျီဒီး ဂုၤက့ၤအခံဒီးဟဲထီၣ်ဆူတၢ်မဲာ်ညါတန့ၢ်ဒံးဘၣ်အဂ့ၢ် သုးခိၣ်ဒိၣ်ဂီၢ်ဂ့ၤ စီၤကျၢၤဒိၣ်စံးဝဲန့ၣ်လီၤ. သုး commission အသုးကျိၤပူၤ သုးခိးကီၢ်ဆၢ BGF သုးဖိဒီး ဘိၣ်ပံးတီခိၣ်ရိၣ်မဲ DKBA သုးတဖၣ် ပာ်ဃုာ်ဝဲအဂ့ၢ် တၢ်မဲာ်ညါဂ့ၢ်ခီၣ်ထံးတၢ်ကစီၣ်ဒီး ပှၤကတိၤတၢ်ပၢတၢ်တဲဖီခိၣ်တၢ်သ့ၣ်ညါဘၣ်န့ၣ်လီၤ. သုး commission သုးကျိၤလၢဟဲထီၣ်ဆူဖၣ်ပူၣ်အံၤ စးထီၣ်ဟဲထီၣ်ဝဲဒၣ်ဖဲ 2025 နံၣ် လါစဲးပထ့ဘၢၣ်အပူၤဒီး ဟဲထီၣ်မၤဝဲဒုးယၤတၢ်ရဲၣ်တၢ်ကျဲၤတဖၣ်န့ၣ်လီၤ. KNLA သုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဃာ်ဝ့ၢ်ဖၣ်ပူၣ်အချၢ ဖၣ်ပူၣ်ကီၢ်ဆၣ်အပူၤန့ၣ် မုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ် စုတီၤဖီလာ် ခလရ 19, ခမရ 434, စုကဝဲၤပီၣ်လီသုး စစန 642, ဖၣ်ပူၣ်ကမၣ်မီကျဲမုၢ်အဖီခိၣ် သုးကလၢၤအိၣ်ဝဲတစှၤန့ၣ်ယဲၢ်ဖျၢၣ်ဘၣ်န့ၣ်လီၤ. ဒ်န့ၣ်အသိးကတီၢ်ခဲအံၤ သုး commission အသုးပၢဆှၢသုးကလၢၤတၢ်လီၢ်တဖၣ်တခီမ့ၢ်ဝဲ ကမၣ်မီ, ဖၣ်ပူၣ်သုးတၢ်တိာ်ကူာ်ကျဲၤ, စဘခ 1, ခမရ 341, ခမရ 341 ဒီး ကတၢၢ်တံၢ်သုးကလၢၤတဖၣ်န့ၣ်လီၤ. ဖဲန့ၣ်အကျါ ခမရသုးရ့ၣ်တဖၣ်လၢအဘူးဒီးဖၣ်ပူၣ်သုးတၢ်တိာ်ကူာ်ကျဲၤတဖၣ်တခီ KNLA သုးပာ်ဖှိၣ်တဖၣ်ကဝီၤကးတံာ်ဃာ်ဝဲ ယံာ်ထီၣ်လံတနံၤဃၣ်ဃၣ်လံန့ၣ်လီၤ. သုး commission အသုးန့ၣ် ဖၣ်ပူၣ်ကီၢ်ဆၣ်အပူၤ ဘၣ်ပျၢ်ကွံာ်ဝဲဟီၣ်ကဝီၤအိၣ်ဝဲဘၣ်ဆၣ် ဖဲလၢအဝဲသ့ၣ်ကမၤဝဲတၢ်ဃုထၢကုၢ်ခံအပူၤ ကီၢ်ဆၣ် 100 ဃၣ်ဃၣ်အပူၤ ထၢနုာ်လီၤဝဲဝ့ၢ်ဖၣ်ပူၣ်စ့ၢ်ကီးအဂ့ၢ် ပာ်ဖျါဃာ်ဝဲန့ၣ်လီၤ. 2025 နံၣ် လါဒံၣ်စ့ဘၢၣ် 4 သီနံၤန့ၣ် ကီၢ်သူလ့ၤတၢ်ရဲၣ်သဲကတီၢ်ခိၣ်ဃၢၤန့ဆၢၣ်တၢ်အိၣ်ယွၤကမံးတံာ် ဘိးဘၣ်ရၤလီၤဒုးသ့ၣ်ညါဆူထံဖိကီၢ်ဖိကမျၢၢ်ဒီး ထံဂုၤကီၢ်ဂၤတဖၣ် ဘၣ်ဃးမူခိၣ်ကလံၤသီၣ်ဂီၤတၢ်ကသုးကသံတၢ်မၤရဲၣ်ကျဲၤတခါအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ဒုးအိၣ်ထီၣ်မူခိၣ်ကလံၤသီၣ်ဂီၤတၢ်ကသုးကသံတၢ်မၤရဲၣ်ကျဲၤအံၤ န့ၢ်အါန့ၢ်ဒံး 2 နံၣ်လံလၢတၢ်ကမၤဆူၣ်ထီၣ် တၢ်သ့တူၢ်တၢ်ဒီး ခီၣ်ဆၢတၢ်ကသုးကသံဒီး မၤဂ့ၤထီၣ်ခိၣ်ဃၢၤန့ဆၢၣ်အတၢ်ယူၢ်ကၢလၢကီၢ်သူလ့ၤဒီတဘ့ၣ်အပူၤန့ၣ်အဂ့ၢ် စံးဝဲန့ၣ်လီၤ. တကတီၢ်ဃီ ဒ်ထံကီၢ်ခိၣ်နၢ်လၢဟီၣ်ခိၣ်ဒီဖျၢၣ်အိၣ်ဒီးတၢ်အၢၣ်လီၤအီလီၤဖဲလၢဟီၣ်ခိၣ်တၢ်ကူၣ်လိာ်တၢၣ်ပီၣ်တဲသကိးဘၣ်ဃး တၢ်ကသုးကသံ COP အသိး လီၢ်ကဝီၤကမျၢၢ်လၢကီၢ်သူလ့ၤပူၤစ့ၢ်ကီး ပာ်လီၤသးကျၢၤမုဆူဒီး ဟံးထီၣ်ဖီၣ်ထီၣ်ဘၣ်ဃးတၢ်ခီၣ်ဆၢက့ၤ တၢ်ကသုးကသံတၢ်ဆီတလဲတဖၣ်အဂ့ၢ် လၢဘိးဘၣ်ရၤလီၤအပူၤပာ်ဖျါဃာ်ဝဲန့ၣ်လီၤ. မူခိၣ်ကလံၤသီၣ်ဂီၤတၢ်ကသုးကသံတၢ်မၤရဲၣ်ကျဲၤအံၤ မ့ၢ်ဝဲတၢ်ဖီလာ်ဆူတၢ်ဖီခိၣ် bottom up ဂ့ၢ်ခီၣ်ထံးအတၢ်မၤဘၣ်ဃးတၢ်ကသုးကသံ တၢ်မၤရဲၣ်ကျဲၤအတကီၢ်တခါလၢပာ်ဃုာ်ဒီး ပှၤထူလံၤဖိလုၢ်လၢ်ထူသနူဒ် မိၢ်ပၢ်လုၢ်လၢ်မၤတ့ၢ်ဝဲတဖၣ် KNU တကီၢ်ခါဒီးခါဆူညါတၢ်မၤရဲၣ်ကျဲၤလၢ ဟီၣ်ခိၣ်ကပံာ်, သ့ၣ်ပှၢ်, လီသဟီၣ် policy တဖၣ်, လီၢ်ကဝီၤပှၤထူလံၤဖိဒီး ကရၢသဘျ့တဖၣ်န့ၣ်လီၤ. တၢ်မၤရဲၣ်ကျဲၤတခါအံၤ မ့ၢ်ဝဲတၢ်အၢၣ်လီၤဘၣ်ဃး တၢ်မၤစှၤလီၤတၢ်ကသုးကသံအဆိကတၢၢ်တခါလၢ ဘၣ်တၢ်ဒုးအိၣ်ထီၣ်အီၤဒီး ပၢဆှၢရဲၣ်ကျဲၤအီၤလၢ လီၢ်ကဝီၤကလုာ်ဒူၣ်တၢ်ကရၢကရိလၢကီၢ်ပယီၤအပူၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. တကးဘၣ်မ့ၢ်စ့ၢ်ကီးတၢ်အဆိကတၢၢ်တခါလၢဟီၣ်ကဝီၤပူၤ လၢတၢ်ပာ်ဖျါထီၣ်ဝဲတၢ်ဒိတၢ်တဲာ်ဘၣ်ဃး ပှၤထူလံၤဖိဒီးကလုာ်ဒူၣ်ဖိအတၢ်ပၢတၢ်ပြးဆူတၢ်လီၢ်အဂၤ လၢဟီၣ်ခိၣ်ဒီတဘ့ၣ်အဂ့ၢ်စံးဝဲန့ၣ်လီၤ. လၢတၢ်န့ၣ်အဃိ KNU ကညီဒီကလုာ်စၢဖှိၣ်ကရၢဒီးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် လၢအပှဲၤဒီးတၢ်ပာ်ကဲဒီးလၢတၢ်သးစွံကတုၤအပူၤ ဃ့ထီၣ်ဆူထံဂုၤကီၢ်ဂၤ တၢ်ကရၢကရိလၢဟူးဂဲၤဘၣ်ဃးခိၣ်ဃၢၤန့ဆၢၣ်သနၢၣ် ဒီးတၢ်ကရၢကရိအဂုၤအဂၤလၢဟီၣ်ခိၣ်ချၢတဖၣ်လၢ ကပာ်ဖှိၣ်မၤသကိးတၢ်ဒီးပှၤလၢအအိၣ်ဒီးခံခီခံကပၤ တၢ်ထဲသိးတုၤသိးဘၣ်ဃး ကီၢ်သူလ့ၤမူခိၣ်ကလံၤသီၣ်ဂီၤ တၢ်ကသုးကသံတၢ်မၤရဲၣ်ကျဲၤအပူၤအံၤအဂ့ၢ် ကီၢ်သူလ့ၤတၢ်ရဲၣ်သဲကတီၢ်ခိၣ်ဃၢၤန့ဆၢၣ်ဒီး န့ဆၢၣ်တၢ်အိၣ်ယွၤကမံးတံာ် ဘိးဘၣ်ပာ်ဖျါဃာ်ဝဲန့ၣ်လီၤ. ကီၢ်ပယီၤသုးဒီး KNU သုးတဖၣ်အဘၢၣ်စၢၤ တၢ်ဒုးကဲထီၣ်သးဝံၤလီၢ်ခံ ကီၢ်ကၠီၣ်တဲၣ်တၢ်ကီၢ်ရ့ၣ် မဲဆီးကီၢ်ဆၣ်အပူၤ ဟံၣ်ခွံဖျၢၣ်ဘၣ်လၢကျိဖးဒိၣ်ချံအက့အခီဒီး ဟးဂီၤဝဲန့ၣ်လီၤ. တၢ်ဂ့ၢ်အံၤအဃိ မဲဆီးကီၢ်ဆၣ်အပူၤ ကၠီၣ်တဲၣ်ပယီၤတၢ်သမံသမိးတြဲၤတဖၣ် တၢ်ကးတံာ်ကွံာ်ဝဲတနွံအဂ့ၢ် တၢ်ဒီသဒၢကိတိာ် နးတၢ်ဖိးနဲဖၣ်နံၣ် ဘိးဘၣ်ရၤလီၤဝဲန့ၣ်လီၤ. လၢရၤမတံကီၢ်ဆၣ် မ့ၢ်လၢပဲၣ်သဝီကပၤ ပယီၤသုးနီၣ်ဂံၢ် 22 သုးတြိၤဒီး KNU သုးက့နီၣ်ဂံၢ် 6 ဘၢၣ်စၢၤတၢ်ဒုးကဲထီၣ်ဒီး တုၤလၢကနံၤအံၤဒၣ်လဲာ် ကျိဖးဒိၣ်ကလုာ်တဖၣ် တၢ်နၢ်ဟူဘၣ်ဒ်န့ၣ်လီၤ. ပယီၤသုးဘၣ်ဒိအိၣ်ဝဲ 25 ဂၤဃၣ်ဃၣ်အဃိ လၢရွှ့ၣ်ကိၣ်ကိၣ်တၢ်သူၣ်ထီၣ်တဖျၢၣ်အပူၤန့ၣ် ပယီၤသုးသူဝဲဒ်ဟီၣ်ခိၣ်လိၤတၢ်ဆါဟံၣ်အသိးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. မ့ၢ်လၢပဲၣ်သဝီကပၤတၢ်ဒုးအပူၤ ကျိဖးဒိၣ်ချံအက့အခီဒီး ကျိချံတဖၣ်လီၤတဲာ်ဆူကၠီၣ်တဲၣ်တကပၤအဃိ ဟံၣ်ဘၣ်ဒိဘၣ်ထံးဝဲခွံဖျၢၣ်န့ၣ်လီၤ. ကၠီၣ်တဲၣ်သုးဒီးဒူသဝီပှၤဘၣ်မူဘၣ်ဒါတဖၣ် လဲၤသမံသမိးဝဲဒီး ထံၣ်န့ၢ်ဝဲ 5 ဖီ 56 millimeter, 7 ဖီ 62 millimeter တကးဘၣ် 60 mm ကျိဖးဒိၣ်အချံအက့အခီတဖၣ်လၢဟံၣ်ခိၣ်ဒူၣ်ဖီခိၣ်ဒီး ကရၢၢ်တဖၣ်အပူၤန့ၣ်လီၤ. လၢပယီၤကၠီၣ်တဲၣ်ကီၢ်ဆၢ ကၠီၣ်တဲၣ်တကပၤထံကျိနံၤ ကၠီၣ်တဲၣ်သုးဖိတဖၣ် အိၣ်ခိးလီၤတၢ်လၢတၢ်ဘံၣ်တၢ်ဘၢအဂီၢ်န့ၣ်လီၤ. ကျိချံမ့ၢ်လီၤတဲာ်လၢကီၢ်ကၠီၣ်တဲၣ်အပူၤန့ၣ် ကၠီၣ်တဲၣ်သုးဖိတဖၣ်ခးဟံၣ်ပလီၢ်ဝဲအိၣ်ဝဲဒီး မ့ၢ်လိၣ်သပှၢ်ကတၢၢ်န့ၣ် တၢ်ကမၤန့ၢ်ဝဲ တၢ်သုးလီၢ်သုးကျဲတၢ်ရဲၣ်တၢ်ကျဲၤတဖၣ်အဂ့ၢ် နးတၢ်ဖိးနဲဖၣ်နံၣ်တဲဝဲန့ၣ်လီၤ. ကၠီၣ်တဲၣ်သုးန့ၣ် လၢမဲဟီၣ်စီၣ်ဒီးတၢ်ကီၢ်ရ့ၣ်တဖၣ်အပူၤ အိၣ်ကတဲာ်ကတီၤအသးလၢလၢပှဲၤပှဲၤအဂ့ၢ် အဝဲတဲဝဲန့ၣ်လီၤ. ကီၢ်ကၠီၣ်တဲၣ်အပူၤ ကီၢ်ရ့ၣ် 22 ခါ တၢ်လီၢ်အတီ 50 အပူၤ တၢ်သမံသမိးဒီးဖီၣ်န့ၢ်ဝဲ ကၠါဘၠၣ်ကဲဖးဒိၣ်လွံၢ်ခါအတၢ်န့ၢ်ပၢ ဘၣ် 10,165 ကွဲၢ်အဂ့ၢ် ကၠီၣ်တဲၣ်လီၢ်ခၢၣ်သးပၢၤကီၢ် ထုးထီၣ်ဘိးဘၣ်ရၤလီၤဝဲဖဲ လါဒံၣ်စ့ဘၢၣ် 3 သီနံၤန့ၣ်လီၤ. ကၠီၣ်တဲၣ်ကိတိာ်ခိၣ်ကျၢၢ် အနူတ့ၣ်ဆၣ်ဝံၤရၤကိဒီး ဒီးလီၢ်ခၢၣ်သးပၢၤကီၢ် တၢ်ဒုးလီၤပှီၢ်တၢ်အိၣ်ဖှိၣ်ဖးလၢ်စရိဝဲၤကျိၤ ပတီၢ်ထီတၢ်ဒုးလီၤပှီၢ်တၢ်မၤကမၣ်ကွီၢ်မ့ၣ်ပၢၤကီၢ် သဲစးကိတိာ်ဝဲၤကျိၤကရၢတဖၣ်န့ၣ် ဖဲလါဒံၣ်စ့ဘၢၣ် 3 သီနံၤန့ၣ် မၤဝဲတၢ်ပာ်ဖျါထီၣ်တၢ်ကစီၣ်တၢ်ရဲၣ်တၢ်ကျဲၤန့ၣ်လီၤ. ကရၢတဖၣ်ပာ်ဖှိၣ်မၤသကိးတၢ်ဒီး တၢ်ကထၢတဲာ်ကွံာ် online ကၠါဖၠါအဂံၢ်တၢ်ဒိးကျဲၤအဖီခိၣ် ကီၢ်ကၠီၣ်တဲၣ်ကီၢ်ရ့ၣ် 22 ဘ့ၣ် တၢ်လီၢ် 50 တီၤအပူၤ နုာ်လီၤဖီၣ်တၢ်ဖဲတၢ်လီၢ်လၢဘၣ်ထွဲဒီးကၠါဖၠါကဲအိၣ်အလီၢ်ဒီး ဖီၣ်ဃာ်ဝဲအတၢ်န့ၢ်ပၢတဖၣ်အဂ့ၢ် ကၠီၣ်တဲၣ်လီၢ်ခၢၣ်သးပၢၤကီၢ်ခိၣ်ခံ စိဖၣ်စၣ်ဖးတဲဝဲန့ၣ်လီၤ. တၢ်ဘၣ်ဖီၣ်တၢ်ဒ်သိးအံၤတၢ်ဂ့ၢ်ခိၣ်သ့ၣ်န့ၣ် စးထီၣ်ကဲထီၣ်အသးလၢအပူၤကွံာ် 2022 နံၣ်အပူၤ ပှၤလၢဘၣ်တၢ်လံၣ်တၢ်လီအီၤလၢ online အဖီခိၣ် 700 ဂၤ အတၢ်ဂ့ၢ်တၢ်ကျိၤတၢ်သမံသမိးဝဲအပူၤ ပှၤလၢဘၣ်တၢ်လီအီၤတဖၣ်န့ၣ် ကၠါဖၠါလီၤဆါန့ၢ်အီၤတၢ်ဖိတၢ်လံၤ တၢ်လံၣ်အီၤလီအီၤဝဲလၢကန့ၢ်တၢ်ဖံးတၢ်မၤဂ့ၤဂ့ၤ မၢတၢ်နုာ်လီၤဆူ online တၢ်တၤကျိၣ်တၢ်စ့ ခီဖျိ application တဖၣ် ကွဲးန့ၢ်လွဲန့ၢ်ဝဲလၢတၢ်ကဘျၢလီၤကျိၣ်စ့တဖၣ် ဟ့ၣ်လိာ်ကျိၣ်စ့တဖၣ်လၢတၢ်လံၣ်တၢ်လီအကလုာ်ကလုာ်အပူၤဝံၤ ဟံးန့ၢ်ကွံာ်ဝဲစ့လၢစ့တၢးအပူၤန့ၣ်လီၤ. ဆှၢခီကျိၣ်စ့ဆူစ့တၢးလၢအိးထီၣ်ဃာ်ဝဲလၢပှၤအမံၤတဖၣ်တဆီဘၣ်တဆီဝံၤ အလီၢ်ခံကတၢၢ်တၢ်ထံၣ်ဘၣ်လၢက့ၤတုၤဆူကဲခိၣ်ကျၢၢ်အိၣ်အဂ့ၢ် တဲဝဲန့ၣ်လီၤ. ပှၤလၢဘၣ်တၢ်လံၣ်တၢ်လီအီၤအစ့သၢကကွဲၢ်ဘျဲၣ်ဟဲနုာ်လီၤဝဲဒၣ်ဆူ ပှၤလၢဖီၣ်ဃာ်ကၠီၣ်တဲၣ် Cambodia ထံကီၢ်ခံဘ့ၣ်ခိၣ်ဂီၤ ပှၤ Cambodia ပိာ်ခွါ Mr လံယ့ၣ်အအိၣ်အဂ့ၢ် တဲဝဲန့ၣ်လီၤ. လၢတၢ်ဒုးလီၤပှီၢ်ကၠါဖၠါကဲတဘျီအံၤအပူၤ ပှၤလၢဘၣ်ထွဲဘျးစဲ 42 ဂၤ တၢ်ထုးထီၣ်ဝဲလၢပှၤလၢကဘၣ်တၢ်ဖီၣ်စရီအပူၤ ဖီၣ်န့ၢ်ဝဲ 29 ဂၤ ဒီးပူၤဖျဲးဝဲ 13 ဂၤဝံၤ လၢအကျါ Mr လံယ့ၣ် အမါကၠီၣ်တဲၣ်မုၣ်ဒီး Mr Smith Ban ပှၤ Cambodia ဖိသၢဂၤအံၤ လၢအပူၤကွံာ်လါအီးကထိဘၢၣ် 19 သီနံၤလံၤလံၤန့ၣ် ဟးထီၣ်ကွံာ်ဆူထံဂုၤကီၢ်ဂၤအဂ့ၢ် တဲဝဲန့ၣ်လီၤ. ကဲဖးဒိၣ်လွံၢ်ခါလၢဘၣ်တၢ်ဖီၣ်န့ၢ်ဃာ်အတၢ်န့ၢ်ပၢတဖၣ်န့ၣ် မ့ၢ်ဝဲကီၢ် Cambodia ကၠါဖၠါတၢ်မၤလီၢ် ကဲလၢဘၣ်ထွဲဒီးတၢ်သူၣ်ထီၣ်ဘှီထီၣ်ဒီး ဟီၣ်ခိၣ်ကပံာ်ပှၤကဲဒိၣ် Mr Koh An ဘၣ် 373 ကကွဲၢ်အလုၢ်အပှ့ၤအိၣ် တၢ်ဖိတၢ်လံၤ 102 ခါ လၢ Prince Holding Group Company လၢဆီလီၤအသးဖဲကီၢ် Cambodia အပူၤ ဘၣ် 467 ကကွဲၢ်အိၣ် တၢ်ဖိတၢ်လံၤအခါ 90 Mr လံယ့ၣ်အမါဒီး Mr Smith Ban တဖၣ်အ BIC Group Company အိၣ် ဘၣ် 9297 ကကွဲၢ်အိၣ် တၢ်ဖိတၢ်လံၤ 66 ခါ လၢနၣ်ဝ့အကိတီခိၣ်ရိၣ်မဲ ULELA Max F အအိၣ် ဘၣ် 43 ကကွဲၢ်အိၣ် တၢ်ဖိတၢ်လံၤ 31 ခါ ခဲလၢာ်အလုၢ်အပှ့ၤအိၣ်ဝဲ 10,165 ကကွဲၢ်န့ၣ်လီၤ. တၢ်ဖိတၢ်လံၤတဖၣ်အကျါ ဟံၣ်ဃီကရၢၢ်တၢ်သူၣ်ထီၣ် hotel ဟံၣ်တၢး သိလ့ၣ်လၢအပှ့ၤကလံၤဒိၣ်တဖၣ်တကးဘၣ် စ့တၢးတၢ်ပာ်ကီၤစ့စရီဒီးစ့စးခိတဖၣ်ပာ်ဃုာ်ဝဲန့ၣ်လီၤ. ဘၣ်ထွဲဒီးတၢ်ဂ့ၢ်အဖီခိၣ် ကၠီၣ်တဲၣ်ကိတိာ်ခိၣ်ကျၢၢ်အနူတ့ၣ်ဆၣ်ဝံၤရၤကိတခီ တၢ်ဒုးလီၤပှီၢ်ကၠါဖၠါတၢ်ရဲၣ်တၢ်ကျဲၤအပူၤ တၢ်ကရၢကရိလၢပာ်ဖှိၣ်မၤသကိးတၢ်ဒီး ပှၤဘၣ်မူဘၣ်ဒါခဲလၢာ်စံးဘျုးဘၣ်ဝဲ ဒီးလၢတၢ်ရဲၣ်တၢ်ကျဲၤမၤဝဲတဘျီအံၤန့ၣ် ပာ်ဖျါထီၣ်ဝဲတၢ်အုၣ်ကီၤလၢပဒိၣ်န့ၣ် တဟ့ၣ်တၢ်ပျဲဘၣ်အမဲာ်ညါ ဒုးလီၤပှီၢ်ကွံာ်ပတီၢ်ထီ online တၢ်မၤကမၣ်ကွီၢ်မ့ၣ်ဒီး တၢ်ခီဂာ်ထံကီၢ်မၤကမၣ်ကွီၢ်မ့ၣ်တဖၣ်အဂ့ၢ် တဲဝဲန့ၣ်လီၤ. တကးဘၣ်တၢ်ရဲၣ်တၢ်ကျဲၤအပူၤ တၢ်ကရၢကရိလၢပာ်ဃုာ်ခဲလၢာ်န့ၣ် ပဒိၣ်ဆီၣ်ထွဲမၤစၢၤဝဲလၢလၢပှဲၤပှဲၤအဂ့ၢ် online တၢ်လံၣ်တၢ်လီတဖၣ်န့ၣ် ပဒိၣ်ပာ်သူၣ်ပာ်သးမၤထွဲဝဲအဂ့ၤကတၢၢ်အဂ့ၢ်န့ၣ် ထံဖိကီၢ်ဖိကမျၢၢ်တကပၤကနာ်န့ၢ်ဘၣ်အဂီၢ် ပှၤမၤကမၣ်တၢ်တဖၣ်န့ၣ် တၢ်ကဟံးန့ၢ်ဝဲဂ့ၢ်ဝီတလီၢ်တလီၢ်အဂ့ၢ် တဲဝဲန့ၣ်လီၤ. တၢ်န့ၢ်ပၢလၢပှၤဘၣ်မူဘၣ်ဒါတဖၣ်ဖီၣ်ဃာ်ဝဲန့ၣ် မ့ၢ်ဒၣ်အသီ 90 တၢ်ဖီၣ်ဃာ်တစိၤတလီၢ်ဒီး တၢ်န့ၢ်ပၢတဖၣ်အံၤ မ့ၢ်တဘၣ်ထွဲဒီးတၢ်ကမၣ်ဘၣ်န့ၣ် ပှၤန့ၢ်ပၢတၢ်မ့ၢ်ဒိးန့ၢ်တၢ်ကလုၢ်ဒီး လၢအသီ 30 အတီၢ်ပူၤ ဃုာ်ဒီးတၢ်အုၣ်ကီၤတၢ်ဂ့ၢ်တၢ်ကျိၤတဖၣ်တပူၤဃီ ဟဲပာ်ဖျါထီၣ်ဆူတၢ်ဒုးလီၤပှီၢ် တၢ်အိၣ်ဖှိၣ်ဖးလၢ်စရိဝဲၤဒၢးသ့အဂ့ၢ် ကၠီၣ် ကၠီၣ်တဲၣ်ကိတိာ်ခိၣ်ကျၢၢ်တဲဝဲန့ၣ်လီၤ.